ဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံနီၢ်ဂၤဒဲးနီၤ, အဝဲယထံၣ်ယိၤအတၢ်ကစီၣ်န့ၣ် ကွဲးလီၤဝဲဒၣ်ဘၣ်ဃးဒီးပယီၤသုးမုၢ်ဒိၣ်သ့ၣ်တဖၣ်အတၢ်ဟူးတၢ်ဂဲၤနီၤ လၢအကစၢ်ထံလီၢ်ကီၢ်ပူၤလီၤ. အသုးဝဲသ့ၣ်တဖၣ်ဟူးဂဲၤဝဲဒၣ်တၢ်ခံသီသၢသီအတီၢ်ပူၤအံၤန့ၣ်နီၤ, လၢပဆိကမိၣ်သးလၢပကဘၣ်ပာ်သူၣ်ပာ်သးနီၤ ပယီၤသုးသ့ၣ်တဖၣ်တၢ်ဟူးတၢ်ဂဲၤန့ၣ်, ဘၣ်မနုၤအဃိသတးလဲၣ်န့ၣ် ပတထံၣ်အသုးဝဲသ့ၣ်တဖၣ်တၢ်ဟူးတၢ်ဂဲၤဒ်အံၤဘၣ်တတီၤဖိညါလံနီၤ, လၢခူပူၤဝ့ၢ်ပူၤမ့ၢ်ဂ့ၤနီၤ, လၢဝ့ၢ်ဒိၣ်ဝ့ၢ်ထီတဘျုးဝ့ၢ်ညါလၢကီၢ်ပယီၤအပူၤန့ၣ်နီၤ. အဃိသတးဒီးန့ၣ် တၢ်ဂ့ၢ်တၢ်ကျိၤတခါအံၤန့ၣ် အဝဲ Thai PBS North အဝဲကွဲးလီၤဝဲဒၣ်တနံၤညါစ့ၢ်ကီးနီၤ အပူၤကွံာ် 4 နၣ်ရံၣ်နီၤ ဖဲမုၢ်ဟါလီၤကယီကယီ ဖဲ 28 သီတနံၤညါအံၤနီၤ, ဖဲ 28 2021 နီၤ, ကွဲးဝဲဒၣ်ဒ်အံၤ, တဲဝဲဒၣ်လၢခဲခါအံၤနီၤ ထံၣ်ဘၣ်လၢ အဝဲဒၣ်ယိၤကိးဝဲဒၣ်လၢ รถหุ้มยานเกราะ နီၤ, ဝံၤဘျီန့ၣ်ဒီး ကါဒုးတၢ်သ့ၣ်တဖၣ်နီၤ လၢကီၢ်ပယီၤပူၤ, ကါသ့ၣ်တဖၣ်န့ၣ် ခဲခါအံၤန့ၣ် အဝဲဟဲထီၣ်စံၣ်ဝဲဒၣ် လၢကျဲမုၢ်ခိၣ်နီၤ လၢကီၢ်ရ့ၣ်လၢအဒိၣ်သ့ၣ်တဖၣ်န့ၣ် ဒ်အမ့ၢ်ဝဲဒၣ်ဝ့ၢ်တကူၣ် ဒီးမါဒလ့ ဖဲအပူၤကွံာ်တသီဒီးခံသီနီၤ, ဒီးပနၢ်ဟူဘၣ်စ့ၢ်ကီးလၢ မင်းအောင်လှိုင် နီၤ ပယီၤအသုးခိၣ်ကျၢၢ်ဖးဒိၣ်တဂၤနီၤ အဝဲတဲဝဲဒၣ်ဒ်အံၤနီၤ, မင်းအောင်လှိုင် အတၢ်ကတိၤန့ၣ် ကတိၤဝဲဒၣ်ဒ်အံၤ လၢယိၤကျိာ် ယကဖးပၠးဆိပာ်စၢၤသု တဲဝဲဒၣ်လၢ กองทัพกำลังทำตามรัฐธรรมนูญคริสต์ศักราช 2008 နီၤ, အဝဲတဲလၢပှၤကညီအတၢ်တဲန့ၣ် တဲဝဲဒၣ် ပယီၤအသုးမုၢ်ဒိၣ်န့ၣ် ကမၤပိာ်ထွဲဝဲဒၣ်ဒ်သိးဒီးလံာ် အတၢ်သိၣ်တၢ်သီထံကီၢ်အလံာ် နံၣ် 2008 အတၢ်သိၣ်တၢ်သီန့ၣ်လီၤ. မ့ၢ်ပယီၤအလံာ်တၢ်သိၣ်တၢ်သီဃီကွဲးဝဲဒၣ်ဒ်လဲၣ်ခီန့ၣ် ပတဲတဘၣ်ဘၣ်. ဘၣ်ဆၣ်နာ်က့ဒီး မင်းအောင်လှိုင် ကတိၤဝဲဒၣ်ဒ်န့ၣ် တဲဝဲဒၣ်လၢသုးကမၤပိာ်ထွဲဝဲဒၣ်ဒ်လံာ်အတၢ်သိၣ်တၢ်သီဖဲ 2008 န့ၣ်လီၤ. ဒီးအဝဲဒၣ်ဖဲမုၢ်ခံနံၤဖဲအပူၤကွံာ်နီၤ ပထံၣ်ဘၣ်စ့ၢ်ကီးလၢ ဇော်မင်းထွန်း နီၤ အဝဲန့ၣ် အမံၤကၠီၣ်မးနီၤ တၢ်လၢ ဇော်မင်းထွန်း ခဲခါအံၤ မ့ၢ်ထီၣ်တဲလီၤတၢ် တထံၣ်လါလါတဘီလါလါန့ၣ် ပှၤဘျံးခိၣ်ဖးကိးဂၤ ပှၤကနၣ်ဃီဝဲဒၣ်ပှၤဘျံးလီၤ. အဃိသတးဒီးန့ၣ် ဖဲမုၢ်ခံနံၤန့ၣ် ဇော်မင်းထွန်း ဟဲတဲလီၤတၢ်စ့ၢ်ကီးနီၤ အဝဲဃ့ဝဲဒၣ်ဒ်အံၤနီၤ လၢပှၤဘၣ်မူဘၣ်ဒါ လၢအဘၣ်ထွဲဘၣ်ဃးလိာ်သးဒီးတၢ်ရ့မဲနီၤ ဖဲအပူၤကွံာ်သ့ၣ်တဖၣ်န့ၣ် တဲဝဲဒၣ် မ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ကဆှၢဃီၤပှၤမံၤပှၤသၣ်သ့ၣ်တဖၣ်နီၤ ပှၤမံၤပှၤသၣ်လၢပှၤရ့မဲသ့ၣ်တဖၣ်အမံၤအသၣ်န့ၣ် ဆှၢဃီၤဆူပယီၤသုးအအိၣ်တက့ၢ် တဲဝဲဒၣ်. ဒ်သိးဒီးပယီၤသုးန့ၣ် ကကွၢ်ထံသမံသမိးနီၤ က့ၤဝဲဒၣ်ပှၤမံၤသ့ၣ်တဖၣ်န့ၣ် တဘျီကဒီးန့ၣ်လီၤ. ဒီးစံးဝဲဒၣ်ဒ်အံၤ ဇော်မင်းထွန်း န့ၣ် လၢယိၤကျိာ်တဲဝဲဒၣ်ဒ်အံၤ เราไม่ได้บอกว่ากองทัพเมียนมาจะยึดอำนาจ ယတတဲဘၣ်နီၤ တဲဝဲဒၣ် ပတတဲဘၣ်လၢပယီၤသုးမုၢ်ဒိၣ်န့ၣ် ကဟံးဆူၣ်တၢ်စိတၢ်ကမီၤ ဝံၤဘျီန့ၣ် ကွဲးကဒီးလၢယိၤကျိာ်ဒ်အံၤ တဲဝဲဒၣ်လၢ และเราไม่ได้บอกว่าเราจะไม่ทำเช่นนั้น ဒီးပတတဲစ့ၢ်ကီးဘၣ်လၢ ပတဟံးဆူၣ်တၢ်စိတၢ်ကမီၤဘၣ်န့ၣ် အတၢ်တခါန့ၣ် မ့ၢ်နကနၣ်သ့ဧါနီၤ တဲဝဲဒၣ်လၢပယီၤသုးမုၢ်ဒိၣ်န့ၣ် เราไม่ได้บอกว่ากองทัพเมียนมาจะยึดอำนาจ ပတတဲဘၣ်လၢပယီၤသုးမုၢ်ဒိၣ်န့ၣ် ကဟံးဆူၣ်တၢ်စိတၢ်ကမီၤ ဒီးပတတဲစ့ၢ်ကီးဘၣ်လၢပယီၤသုးမုၢ်ဒိၣ်န့ၣ် တမၤဝဲဒၣ်ဒ်န့ၣ်ဘၣ်. တၢ်တခါန့ၣ် အခီပညီအတၢ်န့ၣ်ဒီး မၤဝဲသ့ တမၤဝဲဒၣ်ဘၣ်သ့လီၤ. တဲညီလိၤလိၤကကန့ၣ်န့ၣ် အဃိသတးဒီးန့ၣ် အသုဝဲ အဝဲန့ၣ် ဇော်မင်းထွန်း ဟဲထီၣ်တဲဝဲဒၣ် တၢ်ကစီၣ်န့ၣ် အတၢ်ကစီၣ်န့ၣ် အဝဲဒၣ်ကီၢ်ချၢအတၢ်ကစီၣ်ကွဲးလီၤဝဲဒၣ်စ့ၢ်ကီးဒ်သိးဒီး Reuters သနာ်က့ပာ်ဖျါထီၣ်စ့ၢ်ကီးဝဲဒၣ် AFP သနာ်က့ပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. ဘၣ်ဃးဒီး ဇော်မင်းထွန်း အတၢ်ကတိၤတဘျီညါအံၤ အဃိသတးန့ၣ် မ့ၢ်တၢ်ဂ့ၢ်တၢ်ကျိၤ မ့ၢ်တၢ်ဆၢကတီၢ်တခါလၢပကဘၣ်ပာ်သူၣ်ပာ်သးသကိးကိးဒံနီၢ်ဂၤဒဲးတက့ၢ်. ဒီးအဝဲဒၣ် လၢယိၤဒိၣ်ကိးဝဲဒၣ်လၢ RCSS SSA တဖုပကိးဝဲဒၣ်အခိၣ်န့ၣ်လၢ เจ้ายอดศึก နီၤ. ခါခါအံၤန့ၣ်ဒီး เจ้ายอดศึก န့ၣ် အဝဲဘၣ်ကဲထီၣ်က့ၤဝဲဒၣ် ပှၤပၢၤလီၢ်ဆ့ၣ်နီၤနီၤ လၢပဖုမူတူအလီၢ် လီၤဂာ်ဘၣ်ယၤဒ်န့ၣ်နီၤ လၢပှၤလဲၤထိလီၤသကိး NCA န့ၣ်နီၤ အဝဲဒၣ်ကတိၤဝဲဒၣ်နီၤ တဲဝဲဒၣ်လၢ တၢ်ဂ့ၢ်တၢ်ကျိၤသ့ၣ်တဖၣ်နီၤ အခီပညီန့ၣ်သုးနီၤ မ့ၢ်ဟဲဟံးဆူၣ်ဘၣ်ဖုးတၢ်စိတၢ်ကမီၤနီၤ တဲဝဲဒၣ်လၢ အိၣ်ဒီးတၢ်ဘၣ်ယိၣ်စ့ၢ်ကီး ဘၣ်မတၤဒ်လဲၣ်န့ၣ် တဲဝဲဒၣ်ပယီၤအပဒိၣ် အောင်ဆန်းစုကြည် ခါအံၤန့ၣ် မၤသကိးဝဲဒၣ် တၢ်မုာ်တၢ်ခုၣ်ဒီးကလုာ်ဒူၣ်သ့ၣ်တဖၣ် တၢ်မၤဒ်အံၤ ခီပညီ သုးမ့ၢ်ဟံးဆူၣ်ဘၣ်ဖုးတၢ်စိတၢ်ကမီၤန့ၣ် ပှၤမၤသကိးဝဲဒၣ်တၢ်မုာ်တၢ်ခုၣ်သ့ၣ်တဖၣ်န့ၣ် ကဆိကတီၢ်ကွံာ်အသး ကဆိကတီၢ်ကွံာ်အသးန့ၣ်လီၤ. အဃိသတးန့ၣ် တဲဝဲဒၣ်တမံၤဂ့ၤတလါဂ့ၤ ပကဘၣ်ခိးကွၢ်တၢ်အိၣ်သးတဘျီကဒီးနီၤ ဖဲခဲဂီၤတနံၤနီၤ အခီပညီဖဲ 29 1 2021 န့ၣ်လီၤ. ဒီးကမ့ၢ်ဝဲဒၣ်မုၢ်တနံၤနီၤ လၢပယီၤအစံၣ်ညီၣ်ကွီၢ်ဖးဒိၣ်န့ၣ် ကစံၣ်ညီၣ်ဝဲဒၣ်ဘၣ်ဃးဒီး ပကတဲဒ်လဲၣ်ခီလဲၣ် လၢ တၢ်ရ့မဲ အဂ့ၢ်အကျိၤဖဲအပူၤကွံာ်သ့ၣ်တဖၣ်န့ၣ်န့ၣ်လီၤ. အဃိသတးဒီးန့ၣ်ဒီး ပကတဲတ့ၢ်မးလၢ စးထီၣ်လၢတဲဝဲဒၣ်ပှၤရ့မဲနီၤ ဖဲလါ November 8 သီအပူၤကွံာ်နီၤ ဒ်သိးဒီးပသ့ၣ်ညါအသိးန့ၣ် NLD အ party သ့ၣ်တဖၣ်နီၤ ဒ်အမ့ၢ်ဝဲဒၣ် အောင်ဆန်းစုကြည် အ party န့ၣ် အဝဲဒၣ်မၤနၢၤဝဲဒၣ်တၢ်နီၤ မၤနၢၤဝဲဒၣ် အါန့ၢ်ဒံး USDP ပယီၤသုးအ party န့ၣ် ဂီၢ်မုၢ်ဂီၢ်ပၤန့ၣ်လီၤ. အခီပညီအသုဝဲသ့ၣ်တဖၣ်န့ၣ် အိၣ်ဒီးတၢ်မၤနၢၤဝဲဒၣ်အါအါဂီၢ်ဂီၢ်န့ၣ်လီၤ. အဃိသတးဒီး ယဆိကမိၣ်ခီဖျိလၢတၢ်ဂ့ၢ်တခါအံၤနီၤ သုးသ့ၣ်တဖၣ်န့ၣ် မ့ၢ်အသုဝဲသ့ၣ်တဖၣ်အိၣ်ဒီးတၢ်ဘၣ်ယိၣ်ဘၣ်ဘှီခီဧါ နီၤ လၢရ့မဲတဘျီဒီးလီၤစှၤတစဲး ရ့မဲခံဘျီဒီးလီၤစှၤတစဲး ဂဲၤဂဲၤမၤကဆူမဲာ်ညါဘျီအါဘျီလီၤတူာ်လီၤဆံးလၢ ယဆိကမိၣ် ပယီၤန့ၣ် ဘၣ်တဘၣ်အသုဝဲန့ၣ် ကဘၣ်ယိၣ်လီၤသးဒ်န့ၣ်နီၤ ဘၣ်ဃးဒီးတၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်အံၤ အဃိသတးဒီးဒ်သိးဒီး နီၤ ပှၤသုတသးပ့ၤနီၣ်အသုဝဲသ့ၣ်တဖၣ်တဂ့ၤအဂီၢ်န့ၣ် ယဆိကမိၣ်သးလၢအသုဝဲန့ၣ်ဒီး ကဘၣ်ဟဲမၤဖျါထီၣ်အသးတစဲးဖိနီၤ ဟ့ ယအိၣ်ဒံးနီၤ သးပ့ၤနီၣ်ယၤတဂ့ၤအီၤ ယၤယကၠီၤတၢ်စုကဝဲၤလၢယစုပူၤနီၤ ယကဲသုးနီၤ အဲၣ်ဒိးတဲဝဲဒၣ်ဒ်န့ၣ် အဃိသတးဒီးန့ၣ် တၢ်တခါအံၤန့ၣ် ယဆိကမိၣ်သးဘၣ်တဘၣ်နီၤ ကဘၣ်ထွဲဘၣ်ဃးလိာ်သးဒီး တၢ်ဂ့ၢ်တၢ်ကျိၤသုးသ့ၣ်တဖၣ်န့ၣ် အဟဲအါထီၣ်လၢအဝဲဒၣ်ပပှၤကညီသ့ၣ်တဖၣ် အတၢ်ပၢပူၤ မ့ၢ်အဘၣ်ထွဲလိာ်သးက့ဧါ ယတယာ်ဒၣ်ယဲတဂၤလီၤ. ယဆိကမိၣ်သးကယီကယီဒုးဘၣ်တဘၣ်ကဘၣ်ထွဲကြီလိာ်သးသ့ ဘၣ်မနုၤလဲၣ်လၢအပူၤကွံာ်န့ၣ် အသုဝဲဟဲထီၣ်နာ်က့န့ၣ် အနာ်တက့ၢ်ထဲထဲအံၤဘၣ်နီၤ တၢ်တဝီညါဒုးနာ်က့ၢ်ဒိၣ်မး အဃိသတးန့ၣ်ဘၣ်တဘၣ် အသုဝဲကဟဲသ့န့ၢ်ဆူၣ်ဝဲဒၣ်တၢ်စိတၢ်ကမီၤလၢတၢ်လီၢ်ကိးတီၤဒဲး လၢကလုာ်ဒူၣ်အကျါမ့ၢ်ဂ့ၤ လၢဝ့ၢ်ပူၤမ့ၢ်ဂ့ၤ ဘၣ်တဘၣ်န့ၣ် အသုဝဲကဟံးဆူၣ်က့ၤဝဲဒၣ်တၢ်စိတၢ်ကမီၤသ့ၣ်တဖၣ် ကကဲထီၣ်က့ၤဝဲဒၣ်သုးအတၢ် အဃိသတးဒီးန့ၣ်ဒီး ယဆိကမိၣ်သးလၢ တၢ်ခဲလၢာ်ခဲဆ့န့ၣ် အလဲၤသးသ့လီၤ. ဘၣ်မတၤဒ်လဲၣ်ပယီၤသုးန့ၣ် တသမၢဝဲဒၣ်စ့ၢ်ကီးဘၣ်လၢအဝဲ ကဟံးန့ၢ်ဆူၣ်တၢ်စိတၢ်ကမီၤလၢပဒိၣ်ခဲခါအံၤအစုပူၤဧါ. အဃိသတးဒီးန့ၣ် တသမၢဝဲဒၣ်စ့ၢ်ကီးဘၣ်. တၢ်လၢတသမၢဘၣ်န့ၣ် အခီပညီန့ၣ် မ့ၢ်မၤဝဲဒၣ်ဒီးမၤဝဲဒၣ်သ့စ့ၢ်ကီးလီၤ. အဃိသတးန့ၣ်ဒီး အဝဲအံၤန့ၣ် ပဝဲဒၣ် ပပှၤကညီဖိသ့ၣ်တဖၣ်အံၤ ဆိကမိၣ်သး အလီၢ်အိၣ်ဝဲဒၣ်လၢပကဘၣ်ကွၢ်ထံကွၢ်ဆးသကိး ဘၣ်ဃးဒီးပယီၤသုးသ့ၣ်တဖၣ်အတၢ်ဟူးတၢ်ဂဲၤလၢတၢ်တဘျီညါအံၤ အဝဲအံၤန့ၣ်ဒုး တဲတၢ်ကတိၤလၢာ်လၢာ်န့ၣ် ကဒဲကဒဲလီၤ. ပယီၤသုးဒီးပယီၤပဒိၣ်အဘၢၣ်စၢၤလီၤ. ပှၤခံဖုန့ၣ်အဘၢၣ်စၢၤလီၤ. ဘၣ်ဆၣ်သနာ်က့ဒီးန့ၣ်ဒီး ယဆိကမိၣ်သးလၢမ့ၢ်ဟံးဆူၣ်တၢ်စိတၢ်ကမီၤသပှၢ်ကတၢၢ်သၢပျၢၤ အမၤဝဲဒၣ်န့ၣ် ဘၣ်မတၤဒ်လဲၣ် တၢ်လၢသုးန့ၣ် တၢ်အိၣ်ဒီးတၢ်စိတၢ်ကမီၤ လၢလၢပှဲၤပှဲၤလီၤ. ကျိချံပှၤသၣ်အိၣ်လၢအစုပူၤန့ၣ် ကလဲၤတြီအဒ်လဲၣ်. ယိၤကီၢ်န့ၣ် နတြီန့ၣ် ဘူးဒံး, နပျံၤတၢ်နာ်က့ နတြီဘူးဒံး, မ့မ့ၢ်ပယီၤဒုး နတြီမ့ၢ်ဘူး နသံကဘၣ်ဘူးကန့ၣ်မ့ၢ်နီၤ. ယိၤန့ၣ်လိၤလိၤကခးနၤန့ၣ် ဝံသးစူၤတၢ်လဲၣ်ကိၢ် ဝံသးစူၤလံ ဝံသးစူၤဒံးကန့ၣ်မ့ၢ်နီၤ. ယဆိကမိၣ်သးမ့မ့ၢ်လၢပယီၤဒုးအသးတစူၤထဲန့ၣ်ညါဘၣ်နီၤ. ဘၣ်တဘၣ်န့ၣ်ဒီး နပာ်ဖျါထီၣ်နသးဒီး အဝဲကနီၤလီၤန့ၢ်နၤ AK ချံတဂၤတဖျၢၣ်ဧါ, M16 အချံတဂၤတဖျၢၣ်အတဲတဘၣ်ဘၣ်. ဘၣ်တဘၣ်ကဒုးအီၣ်နၤ အဝဲ မီထးချံဧါ မ့ၢ်ဒိၣ်ခိၣ်သၣ်ခီဧါ တဲတဘၣ်ဘၣ်နီၤ. မၤဝဲဒၣ်သ့လီၤ. အဃိသတးခဲခါအံၤန့ၣ်ဒီး ပကဘၣ်ကွၢ်သကိး မ့ၢ်အသုးဝဲသ့ၣ်တဖၣ်န့ၣ် ကအိၣ်ဒီးတၢ်ဟူးတၢ်ဂဲၤဒ်လဲၣ်နီၤ. ကဟံးဆူၣ်တၢ်စိတၢ်ကမီၤဧါ, မ့တမ့ၢ်ဘၣ်ခီ တဟံးဆူၣ်ဝဲဒၣ်ဘၣ်ခီဧါ, ဒ်လဲၣ်ဂ့ၤ ဒ်လဲၣ်ဂ့ၤ ဒိးသန့ၤသးလၢစံၣ်ညီၣ်ကွီၢ် လၢကစံၣ်ညီၣ်ပီၣ်တ့ၢ်တၢ် ဖဲလါဘူးကလၢာ် ဖဲလါလၢာ်အဆၢကတီၢ်ခါစ့ၢ်ကီး ပကလူၤပိာ်ထွဲတၢ်ကစီၣ်တခါအံၤသကိးတဘျီကဒီးနီၤ. တနၤညါအံၤ အဝဲဒၣ်ပာ်ဖျါဒုးသ့ၣ်ညါဆိပာ်စၢၤတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.